ဝဲဘၣ်ဃးဒီး Canada ပဒိၣ်မ့ၢ်နီၤ အိးထီၣ်ဝဲဒၣ်တၢ်ခွဲးတၢ်ယာ်လၢ ကမၤစၢၤဝဲဒၣ်ပှၤလၢအငါအိၣ်ဟံၣ်သ့ၣ်တဖၣ်န့ၣ်အဂီၢ်န့ၣ်မ့ၢ်နီၤ က့ dollar Canada dollar က့ယဲၢ်ပီၤနီၤ လီၤဆီဒၣ်တၢ်လၢ Canada လီၤနီၤ အမဲရကၤလၢကီၢ်ဂၤဒုတပၣ်ဘၣ်နီၤ ဘၣ်မနုၤအဃိလဲၣ် ပှၤတနီၤနီၤန့ၣ် ဒိးန့ၢ်ဝဲဒၣ်လံာ်ပရၢတခါအံၤ တယာ်ဝဲတဘၣ်ဘၣ် တသ့ၣ်ညါဝဲဘၣ် မ့ၢ်ဘၣ်မနုၤအဃိလဲၣ် မ့ၢ်တၢ်စကဲမုာ်ဟး မနုၤမတၤဘၣ်ပျံၤဘၣ်ဖုးဒၣ်မ့ၢ်နီၤ အဝဲအံၤလံာ်တဘ့ၣ်အံၤနီၤ အဝဲဖျါတရှဲလဲၣ် ဘၣ်ဃးဒီး ပဒိၣ်ကမၤစၢၤပှၤမ့ၢ်နီၤ အဃိန့ၣ် ပကဟဲတဲန့ၢ်လိာ်သးအဂ့ၢ်နီၤ အဝဲဒၣ် တၢ်ဆၢကတီၢ်တအိၣ်အါလၢၤဘၣ်နီၤ အဝဲက close ဝဲဒၣ် အကပ့ၤတ့ၢ်အသးဖဲလါမၤရှး 31 သီလီၤနီၤ အဝဲ တၢ်ခွဲးတၢ်ယာ်ဟဲအံၤကပ့ၤတ့ၢ်အသးဖဲလါမၤရှး 31 သီ 2023 နံၣ်အံၤလီၤ. အဃိန့ၣ် အိၣ်တ့ၢ်ဝဲဒၣ်တလါဘျဲၣ်လီၤ. အဃိန့ၣ် ပှၤလၢတဟံးန့ၢ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် ဂုာ်ကျဲးစၢးဟံးန့ၢ်အီၤနီၤ. အရ့ဒိၣ်မး ပဒိၣ်တဟ့ၣ်ကြီကြီပှၤစ့ဘၣ် မ့ၢ်ဟ့ၣ်ပှၤတဘျီတဘျီန့ၣ် ပဘၣ်ဟံးနီၤ. အဝဲအံၤဒုးနဲၣ်ပၠးလိာ်သးနီၤ အဝဲဒၣ်အံၤ ခီပညီ website န့ၣ်နီၤ နမ့ၢ်အဲၣ်ဒိးတီၣ်ထီၣ်န့ၣ် နလဲၤလၢ website သ့ ပှၤလၢဒိးန့ၢ်ဝဲဒၣ်လံာ်ပရၢတခါအံၤန့ၣ် လၢအခီၣ်ထံးန့ၣ် အဝဲ website အိၣ်လီၤနီၤ. Website န့ၣ် ကွဲးလီၤဝဲဒၣ်လၢ canada.ca/rentalbenefit-topup နီၤနီၤ top up အဝဲဒၣ်နလဲၤဟးဝဲဒၣ်ဖဲဖဲန့ၣ်သ့. နမ့ၢ်ဒိးန့ၢ်ဝဲဒၣ်လံာ်ပရၢန့ၣ် နလဲၤ scan ဝဲဒၣ် scan code ဖဲတၢ်ဖျးဟါန့ၣ်သ့. ဘၣ်ဒီးမ့မ့ၢ်နလဲၤလၢအဝဲဒၣ် internet နလဲၤဒိလီၤဝဲဒၣ်အ website canada.ca/rentalbenefit-topup န့ၣ်မ့ၢ်နီၤ. ဒီးဒ်သိးယတဲန့ၣ်လီၤ အဝဲဟ့ၣ်ဝဲဒၣ်ပှၤလၢအငါအိၣ်ဟံၣ်သ့ၣ်တဖၣ်န့ၣ်အဂီၢ်လီၤ. ပှၤလၢအပှ့ၤဟံၣ်အိၣ် ပှ့ၤဟံၣ်သ့ၣ်တဖၣ်န့ၣ်အဂီၢ်တမ့ၢ်ဘၣ်. ပှၤလၢအငါအိၣ်ဟံၣ်သ့ၣ်တဖၣ်န့ၣ်အဂီၢ်န့ၣ်လီၤ. အဃိသတးန့ၣ်ဒီး ပကလဲၤကွၢ်ဝဲဒၣ်ဖဲဖဲအံၤတစဲးဖိနီၤ. အဝဲဒၣ် application deadline န့ၣ်နီၤ ပကွၢ်ဝဲဒၣ်ဖဲအံၤ အဃိန့ၣ် ပှၤလၢအတီၣ်ထီၣ်ဝဲဒၣ်ဒီးမ့ၢ် proof ဝဲဒၣ်သ့ၣ်တဖၣ်န့ၣ်နီၤ နကန့ၢ်ဘၣ်ဝဲဒၣ်စ့န့ၣ်လၢ6 သီဒီးအသီ 10 အတီၢ်ပူၤဖဲဖဲအံၤန့ၣ်လီၤ. 6 သီဒီးအသီ 10 တီၢ်ပူၤဖဲဖဲအံၤန့ၣ်လီၤ. ဒီးအဝဲဒၣ်နတီၣ်ထီၣ်ဝဲဒၣ်သ့ ပှၤလၢအအိၣ်ဝဲဒၣ်ဒီး Canada CRA account မ့ၢ်နီၤ နအိၣ်ဝဲဒၣ်န Canada ပဒိၣ် online account န့ၣ် နဝဲနုာ်လီၤနတီၣ်ထီၣ်ဝဲဒၣ်ဖဲန့ၣ်သ့ ဒီးမ့တမ့ၢ်ဘၣ်ဒီး နလဲၤဝဲဒၣ်ဆူအဝဲဒၣ် အဝဲ Service Canada မ့ၢ်နီၤ နလဲၤဝဲဒၣ်ဆူ Service Canada သ့ ဘျီဒီးနဖံးလီၤဝဲဒၣ် နလီၢ်ကီဝဲဒၣ်လၢ အဝဲဒၣ် ခီပညီ နမ့ၢ်လီၢ်ကီစ့လၢအချ့န့ၣ် နမၤဝဲဒၣ်လၢ နလဲၤဖုနုာ်လီၤဝဲဒၣ်န information လၢန CRA account လၢအဝဲဒၣ် direct deposit မ့ၢ်နီၤ နန့ၢ်ဘၣ်စ့ချ့ကဲး ပှၤမ့ၢ်ဆှၢနၤလၢ cheque ခီဒ်န့ၣ် အဝဲအတံာ်တာ်မ့ၢ်နီၤ အဃိန့ၣ် စ့တခါအံၤန့ၣ် တဝဲဒၣ်ယဲၢ်ပီၢ်န့ၣ် ပှၤတဟံးနထဲးဘၣ် နတလိၣ်ဟ့ၣ်က့ၤထဲးဘၣ်နီၤ နမ့ၢ် proof မ့ၢ်နီၤ ပှၤမ့ၢ်ဟ့ၣ်နၤ နမ့ၢ် qualify န့ၣ် နတလိၣ်ဟ့ၣ်ထဲးဘၣ်နီၤ အဃိန့ၣ် ပှၤတဟ့ၣ်နၤပှဲၤပှဲၤလီၤ နတဘၣ်ဟ့ၣ်က့ၤထဲးနီတမံၤဘၣ် စ့ယဲၢ်ပီၢ်တခါအံၤနီၤ ဒီးအဝဲဒၣ်ဖဲဖဲအံၤန့ၣ် ပကကွၢ်ဝဲဒၣ် တဝဲဒၣ်နတီၣ်ထီၣ်ဝဲဒၣ်လၢ ခီပညီဒ်သိးပတဲန့ၣ်နီၤ နတီၣ်ဝဲဒၣ်လၢ CRA account သ့ နလဲၤလၢမၤ Service Canada account သ့ ဘျီဒီးနလဲၤဝဲဒၣ်ဆူ online application န့ၣ်သ့နီၤ အဝဲဒၣ်နမ့ၢ်ဒိလီၤဝဲဒၣ် website လီၤဒ်န့ၣ် အဝဲဒၣ်အ form န့ၣ် ကအိၣ်ဝဲဒၣ်လၢ online န့ၣ် ဖံးလီၤတဲာ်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  အဝဲကသံကွၢ်နၤတၢ်သံကွၢ်တခါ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 လီၤန့ၣ် နဖံးလီၤနီၤ ဒ်သိးလၢတၢ်သံကွၢ်သ့ၣ်တဖၣ်န့ၣ် ခီဒ်ဒုးသန့ၤအသးလၢပှၤတဂၤတၢ်စံးဆၢဒီးလီၤဆီ တဒ်သိးလီၤအသးဘၣ်နီၤ ဘၣ်ဒ်န့ၣ် ပကကွၢ်ဝဲဒၣ် မတၤတဂၤလၢတီၣ်ထီၣ်ဝဲဒၣ်သ့လဲၣ်နီၤ ခီပညီန့ၣ် မတၤတဂၤလၢတီၣ်ထီၣ်ဝဲဒၣ်သ့လဲၣ်န့ၣ် ခီပညီအစှၤကတၢၢ်န့ၣ် နကဘၣ်အိၣ်ဝဲဒၣ်15 နံၣ်မ့ၢ်နီၤ စှၤကတၢၢ်နကဘၣ်အိၣ်ဝဲဒၣ်15 နံၣ် ဘျီန့ၣ် နကဘၣ်အိၣ်ဝဲဒၣ်လၢ Canada ပူၤန့ၣ် 2022 အနံၣ် ဒီးခီပညီအစှၤကတၢၢ်န့ၣ် နကဘၣ်အိၣ်ဝဲဒၣ်လၢ Canada ပူၤဒီးတနံၣ် မ့ၢ်နီၤ တနံၣ်ဖဲဖဲန့ၣ် မ့ၢ်န့ၣ် နကဘၣ်ဒွးဘၣ်စ့ၢ်ကီးဝဲဒၣ် tax န့ၣ်လၢ 2021 မ့ၢ်ဂ့ၤ 2022 မ့ၢ်ဂ့ၤ နကဘၣ်ဒွးဘၣ် tax လၢအပူၤကွံာ်တနံၣ် 2022 အီၤ တလိၣ်ဒံးဘၣ် 2022 အီၤဒီး ပဘၣ်ဒွးဝဲဒၣ်တနံၣ်ညါအံၤမ့ၢ်နီၤ အဃိန့ၣ် အစှၤကတၢၢ်န့ၣ် 2022 နီၤ you have filed နီၤ နကဘၣ်ဒွးဝဲဒၣ် tax 2021 ဝံၤလံနီၤ န statement ကဘၣ်အိၣ်လံနီၤ အဝဲန့ၣ်န့ၣ်တခါ ဘၣ်န့ၣ် ပကကွၢ်ဝဲဒၣ်ဖဲဖဲအံၤနီၤ ခီပညီန့ၣ် နတၢ်ဟဲနုာ်န့ၣ်နီၤ ပကကွၢ်နၤဖဲ 2021 န့ၣ်နီၤ family net income နီၤ န family ဟံၣ်ဖိဃီဖိ ဒီတဖျၢၣ်ပှၤမၤတၢ်တနီၤနီၤ မၤအိၣ်ဒၣ်ဒီး မၤတၢ်ဒီး အယဲၢ်မၤတဝၤမ့ၢ်နီၤ မၤတဝၤမၤတၢ်န့ၣ်ခံဂၤလၢာ်န့ၣ် မ့ၢ်န့ၢ်ဝဲဒၣ် dollar 350,000 ဆူအဖီလာ်န့ၣ် နတီၣ်ထီၣ်သ့ နတီၣ်ထီၣ်သ့ နကန့ၢ်တန့ၢ်အီၤဒ်န့ၣ် အဝဲဒၣ်ပှၤကဆဲးကွၢ်နၤတၢ်ဂ့ၢ်အိၣ်တဘျုးခါဒံးနီၤ မ့မ့ၢ်လၢပှၤကညီနီတဂၤ single မ့ၢ် ပတဲဝဲဒၣ်ပှၤနီတဂၤ မ့ၢ် single မၤ မ့ၢ်ဒ်သိးလၢ single လိၤလိၤမ့ၢ်နီၤ ခီဒ်န့ၣ် အဝဲပှၤနီတဂၤလီၤ ကတၢ်ဟဲနုာ်န့ၣ် မ့ၢ်စှၤန့ၢ်ဒံးဝဲဒၣ်ခံကလးဆူအဖီလာ်န့ၣ် တီၣ်ထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိန့ၣ် family န့ၣ် family တၢ်ဟဲနုာ်န့ၣ် 350,000နီၤ မ့မ့ၢ်လၢနီၢ်တဂၤန့ၣ် ခံကလးဆူအဖီလာ်သ့ၣ်တဖၣ်န့ၣ် တီၣ်ထီၣ်ဝဲဒၣ်သ့န့ၣ်လီၤ. အဃိန့ၣ် အဝဲန့ၣ်ပတဲဘၣ်န့ၣ်လိာ်သး ဒီပုၢ်ဝဲၢ်လၢအဝဲဒၣ်ဘၣ်မနုၤအဃိလဲၣ် မ့မ့ၢ်လၢတၢ်လီၢ်ကီၢ်ရ့ၣ်လၢအဂၤဟီဒ်န့ၣ် ကလီၤဆီ မ့ၢ်ဒ်သိးလၢဝဲပအိၣ် ယအိၣ်ဝဲဒၣ်လၢ BC ဟီဒ်န့ၣ် အဝဲ အလီၤဆီစံးတၢ်န့ၣ်ဟီဒ်န့ၣ် ပအိၣ်န့ၣ် ဒ်သိးလၢန family income နအိၣ်တဂၤနမၤတၢ်မ့ၢ်ဟဲနုာ်ခံကလး နအိၣ်မူတသ့ဘၣ် ဒ်သိးလၢပအိၣ် BC တၢ်လီၢ်န့ၣ် နာ်က့ပှၤအိၣ်လၢတၢ်လီၢ်လၢဝ့ၢ်ဖိတနီၤနီၤ တၢ်ဟဲနုာ်တကဆံး တၢ်ဟဲနုာ်တကစၢ် ကအိၣ်မ့ၢ်နီၤ ဘၣ်မနုၤအဃိလဲၣ် တၢ်လၢပှၤလၢတီၣ်ထီၣ်ဝဲဒၣ် benefit ယဲၢ်ပီၢ်ကန့ၢ်အဂီၢ်န့ၣ် Canada ကီၢ်ဒီတဘ့ၣ်လီၤနီၤ တမ့ၢ်လၢခွဲးဝဲဒၣ်ကီၢ်ရ့ၣ်တဘ့ၣ်တဘ့ၣ်တဘ့ၣ်ဘၣ် အဃိန့ၣ် သုအိၣ်တၢ်လီၢ် သုတၢ်ဟဲနုာ် သုဆိကမိၣ်ဒ်လဲၣ် သုမ့ၢ်ကြၢးန့ၢ်ဘၣ်ဟီဒ်န့ၣ် ဂုာ်ကျဲးစၢးတီၣ်ထီၣ်အီၤမ့ၢ်နီၤ တီၣ်ထီၣ်တကီဘၣ် နမ့ၢ်အိၣ်ဒီး CRA account န့ၣ် နုာ်လီၤ ခံ နုာ်လီၤဝဲဒၣ်လၢ Service Canada သၢ နမၤဝဲဒၣ်လၢ online form သ့ဝဲဒၣ်န့ၣ်လီၤ နလဲၤနုာ်လီၤလၢ website လီၤ အ online form အိၣ်ဝဲဒၣ်ဖဲန့ၣ်လီၤ အဝဲန့ၣ် ပတဲဘၣ်န့ၣ်လီၤသး မ်ဒ်န့ၣ် လၢနကဖြည့်လီၤဝဲဒၣ် form န့ၣ် တၢ်သံကွၢ်ကအိၣ်အဃိန့ၣ် နတၢ်စံးဆၢန့ၣ် ဒိးသန့ၤထီၣ်အသးလၢ ပှၤတဂၤတဂၤလီၤနီၤ အဝဲတဒ်သိးဘၣ် အဃိန့ၣ်န့ၣ် ဆဲးလဲၤဆဲးလဲၤဂ့ၤနီၤ ခီပညီ နကတီၣ်ထီၣ်ဝဲဒၣ်တၢ်ကံယဲၢ်ပီၢ်နကန့ၢ်ဘၣ်အဂီၢ်န့ၣ် နကဘၣ်ဖြည့်လီၤဝဲဒၣ် form နကဘၣ်စံးဆၢတၢ်ဖီခိၣ်န့ၣ်နီၤ ခီပညီ 30% လၢ ခီပညီ နတၢ်ဟဲနုာ်န့ၣ် အစှၤကတၢၢ်န့ၣ် 30% နကဘၣ်လဲၤဝဲဒၣ်ဆူ နငါဝဲဒၣ်ဟံၣ်နီၤ ခီပညီ အဝဲဒၣ်နတၢ်လၢာ်ဘူၣ်လၢာ်စ့ၤ 30% နလဲၤဝဲဒၣ်လိၤလိၤဆူနငါဟံၣ်လီၤနီၤ နငါဟံၣ်လီၤ အဝဲတပာ်ဝဲဒၣ်ဒီးဒ်သိးလၢတၢ်ဟူးတၢ်ဂၤဘၣ် ဒ်သိးပစံးတၢ်ဒိ မ့ၢ်မ့ၣ်အူလဲထံလဲတၢ်အီၣ်ပှ့ၤတၢ်ကိၢ်လဲအုး တၢ်တကျးန့ၣ် တဒွးဘၣ်နီၤ ခဲကနံၣ် အဒွးဝဲဒၣ် rent လီၤ နဟ့ၣ်ဝဲဒၣ်ဟံၣ်လဲယိယိလီၤ န့ၣ် 30% န့ၣ် ခီပညီမ့ၢ် ခီပညီ ပတဲတၢ်ဒိမ့ၢ်နီၤ နတၢ်ဟဲနုာ်မ့ၢ်အိၣ်ဝဲဒၣ်သၢကလး ဒီးနတၢ်သၢကလး 30% နလဲၤဝဲဒၣ်လိၤလိၤဆူ အဝဲဒၣ်နငါဟံၣ်လိၤလိၤန့ၣ်လီၤ. ခီပညီတပာ်ဝဲဒၣ်ဒီးတၢ်ဘူးတၢ်လဲလၢအဂၤ internet လၢထံလဲမိၢ်လဲတၢ်သ့ၣ်တဖၣ်န့ၣ်ဘၣ် လိၤလိၤ 30% ဆူန့ၣ် နတီၣ်ထီၣ်ဝဲဒၣ်တခါအံၤ ကြၢးသ့ဝဲဒၣ်န့ၣ်လီၤ. အဝဲန့ၣ် ပတဲဘၣ်န့ၣ်လိာ်သးနီၤ အဃိသတးန့ၣ် နကတီၣ်ထီၣ်ဝဲဒၣ် တၢ်သ့ၣ်တဖၣ်အံၤအဂီၢ်န့ၣ် ဆဲးကွၢ်ဝဲဒၣ်ဆိ နတၢ်ဟဲနုာ်မ့ၢ်အလိၤလိာ်သး ဘၣ်ဒီးနတၢ်ဘူးတၢ်လဲဟံၣ်လဲလၢနဟ့ၣ်န့ၣ် မ့ၢ်ဒ်သိးလၢအဝဲသ့ၣ်လီၢ်ကီအတၢဧါ ဘၣ်ဒီးန့ၣ် အဝဲဒၣ်နကဘၣ်လဲၤအီၤတဆီတဆီန့ၣ် အဝဲနနၢ်မ့ၢ်တပၢၢ်ဘၣ်န့ၣ်က့န့ၣ် ပှၤကညီလၢနဃၢၤန့ၣ် မၤစၢၤနၤအိၣ် မၤစၢၤနၤအိၣ်ကစီဒီ ဒီးအဃိသတးန့ၣ်ဒီး ပကဃုဝဲဒၣ်ပှၤလၢတၢ်ဟဲနုာ် ပအိၣ်မူလၢကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ်တဒ်သိးဘၣ်. အဃိန့ၣ် တၢ်လီၢ်တနီၤနီၤန့ၣ် အဝဲကီၢ်ရ့ၣ်တနီၤနီၤန့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ်န family income သၢကလးယဲၢ်မၢန့ၣ် အဝဲနအိၣ်မူကသ့, တၢ်လီၢ်တနီၤနီၤဒ်နမ့ၢ်အိၣ်ဝဲဒၣ်သၢကလးယဲၢ်မၢဒီးခံကလးဒီးနမူတသ့ဘၣ်. အဃိသတးန့ၣ် ဒ်သိးပတဲန့ၣ် အဃိန့ၣ် သုကွၢ်က့ၤဝဲဒၣ်သုကီၢ်ရ့ၣ်တဘ့ၣ်တဘ့ၣ် သု family တၢ် income နီၤ ပှၤလၢအငါအိၣ်ဟံၣ်သ့ၣ်တဖၣ်န့ၣ်နီၤ တၢ်ခွဲးတၢ်ယာ်လၢသုဂီၢ်လီၤ. အဃိန့ၣ်နီၤ မၤရှး 31 သီ 2023 အဝဲအံၤနံၣ်အံၤန့ၣ် အဝဲဒၣ်က close ဝဲဒၣ်တၢ်ခွဲးတၢ်ယာ်တခါအံၤလီၤ. အဃိန့ၣ် တၢ်ဆၢကတီၢ်ဒံးဒီတလါဒံးနီၤ သုဂုာ်ကျဲးစၢးဃုဝဲဒၣ်ပှၤလၢအမၤစၢၤသု, ဘၣ်မနုၤအဃိလဲၣ် ပှၤတနီၤနီၤအိၣ်တခီဒ်တခီပၤ, ပှၤတနီၤနီၤအိၣ်ဝဲဒၣ်တဂၤမၤတၢ်သ့ၣ်န့ၣ် ကဟဲနုာ်ဝဲဒၣ်တတဲလီၤ. ဒီးဒ်သိးလၢအဝဲဒၣ် ပှၤတနီၤနီၤပှၤကၠိဖိနီၤ, ပှၤကၠိဖိတနီၤနီၤဒီးထီၣ်ကၠိကီကီမၤတၢ်ကီကီနီၤ, အဃိန့ၣ်န့ၣ် အစှၤကတၢၢ်န့ၣ် နမ့ၢ်အိၣ်ဝဲဒၣ် 15 နံၣ် ဒီးနဟဲအိၣ်လၢ Canada နဒွးဘၣ်ဝဲဒၣ်ထဲ 2021 လံ, အဃိတၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် က့ၤသမံသမိးလီၤက့ၤ နီၢ်ကစၢ်သးတဂၤဒီးတဂၤ, အဝဲဒၣ် က့ၤသမံသမိးလီၤက့ၤနီၢ်ကစၢ်သးတဂၤဒီးတဂၤနီၤ, သုမ့ၢ်ဆိကမိၣ်လၢ အီ ယတၢ်ခါဒုးကဲးလိာ်သးလိၤလိာ်သးလီၤမးန့ၣ် တီၣ်ထီၣ်ဟီနီၤ တကမၣ်ဘၣ်, ဒီးအဝဲဒၣ် တၢ်သံကွၢ်တၢ်စံးဆၢဒီးကအိၣ်ဝဲဒၣ်လၢ form ပူၤခဲလၢာ်လီၤ. နခါဒုးပတဲန့ၢ်လိာ်သးတသ့လၢၤဘၣ်, မ့ၢ်ဒ်သိးယၤဒုးယတ qualify ဘၣ်နီၤ ယတန့ၢ်ဘၣ်, အဃိန့ၣ် ယလဲၤကွၢ်စူၣ်ဝဲဒၣ် form ပူၤတမုာ်လၢၤဘၣ်, အိၣ်လီၤလၢပစဲန့ၢ်လိာ်သးဒီပုၢ်ဝဲၢ်လၢအဝဲဒၣ် မ့ၢ်အဲၣ်ဒိးတီၣ်ထီၣ်တတီၣ်ထီၣ်နီၤ အဝဲဒၣ်, အဃိန့ၣ် သီယတဲန့ၣ် တနီၤနီၤဒီးသုကဒိးန့ၢ်ဘၣ် Liberal ဝဲအံၤ, တနီၤနီၤဟီဒုးဒီးဘၣ်သ့ၣ်တဒိးန့ၢ်ဘၣ်ဘၣ်, ဒိးန့ၢ်ဘၣ်မ့ၢ်ဂ့ၤ တဒိးန့ၢ်ဘၣ်မ့ၢ်ဂ့ၤနီၤ နကွၢ်လီၤတံၢ်လီၤဆဲး အိၣ်ဝဲဒၣ်ဒီး Canada ပဒိၣ်အ website နနုာ်လီၤကွၢ်အိၣ်ဝဲဒၣ်လီၤတံၢ်လီၤဆဲး, တမ့ၢ်ဝဲဒၣ် scammer ဘၣ်နီၤ, အဲၣ်ဒိးဟ့ၣ်ဂံၢ်ဘၣ်ဒီပုၢ်ဝဲၢ်သ့ၣ်တဖၣ်န့ၣ်လၢ က့ၤကွၢ်က့ၤသုတၢ်ဟဲနုာ် က့ၤကွၢ်က့ၤသုတၢ်ခဲလၢာ်ခဲဆ့နီၤ, မ့ၢ်န့ၢ်ကြၢးန့ၢ်ဘၣ်လီၤန့ၣ် တီၣ်ထီၣ်ဟီနီၤ, အဝဲဒၣ်မၤလၢာ်ဂီၤတၢ်ဆၢကတီၢ် ယဲၢ်ပီၢ်န့ၣ်ဖးအါညါ, ယဲၢ်ပီၢ်န့ၣ် အဝဲဒၣ် မၤစၢၤတၢ်တဘျုးမံၤညါ, နတလိၣ်ဟ့ၣ်စ့ၢ်ကီးထဲးဘၣ် ကယဲၢ်ပီၢ်န့ၣ် နကန့ၢ်ဘၣ်ပှဲၤပှဲၤန့ၣ်လီၤ. အဃိသတးန့ၣ်ဒီး ဒ်သိးယတဲန့ၣ်လီၤ website ဟီဒုးဒီး ကွဲးလီၤဝဲဒၣ် အဝဲ နလဲၤလၢ Canada CRA နလဲၤဝဲဒၣ်ဆူ Canada ပဒိၣ် website လၢ canada.ca rental benefit top up နီၤ, ယဲၢ်ပီၢ်န့ၣ်လီၤ. အဃိန့ၣ် တဲဘၣ်န့ၣ်လီၤသးစဲးဖိမုၣ်ဖိ ဒီပုၢ်ဝဲၢ်လၢအဝဲဒၣ် တၢ်ဆၢကတီၢ်အိၣ်ကျါန့ၣ် ဟံးန့ၢ်အီၤနီၤ, ပကထံၣ်လိာ်ကဒီးသးလၢတၢ်ဆၢကတီၢ်လီၢ်ခံတဘျီ တၢ်ကစီၣ်လၢအလီၤတိၢ်လီၤဆီမ့ၢ်အိၣ်လၢပကြၢး share န့ၢ်လိာ်သးဒီပုၢ်ဝဲၢ်လၢ Canada သ့ၣ်တဖၣ် ပကြၢးဟံးန့ၢ်ဝဲဒၣ် benefit မ့ၢ်ဂ့ၤ ပကြၢးသ့ၣ်ညါမ့ၢ်ဒီး ပက share န့ၢ်လိာ်ကဒီးသးန့ၣ်လီၤ. တၢ်ဘျုး